ပစံးဘျုးကစၢ်ယွၤ လၢပအိၣ်ဒီးဆၢကတီၢ်ခွဲးယာ် လၢပချုးန့ၢ်ဘၣ်ပှၤကညီဘျၢထံ 99 ဘျီဘျီ လၢပဟဲဒီးပာ်ဖှိၣ်ထီၣ်သကိးဘၣ်ပသးလၢတၢ်လီၢ်တတီၤအံၤလီၤ. တၢ်ဂ့ၢ်မိၢ်ပှၢ်လၢဘၣ်တၢ်ပာ်လီၤန့ၢ်ပှၤန့ၣ်မ့ၢ်ဒၣ် လၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီ Perfection in content prayer. အဝဲန့ၣ်ဒုးယနာ်လၢကမ့ၢ်ပှၤကညီဘျၢထံခရံာ်ဖိလံၤကိးဂၤဒဲးအဂီၢ်လီၤ. ဘၣ်ဆၣ်ဒီး တဘျီဘျီန့ၣ် ယနၢ်ဟူက့ၤ ပပှၤကညီဘျၢထံခရံာ်မ့ၢ်ပာ်လီၤန့ၢ်ပှၤတၢ်တိာ်ထူန့ၣ် ပှၤတနီၤနီၤတဲဝဲဒၣ် တဘၣ်ဃးဒီးပှၤဘၣ်. မ့ၢ်ဒၣ်ပှၤကညီဘျၢထံခရံာ် ပှၤမၤတၢ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီး တၢ်သ့ၣ်နီၣ်ဟဲ ဒုးသ့ၣ်နီၣ်ထီၣ်က့ၤယၤလၢတၢ်တဲဖိတခါ တၢ်တဲဝဲဒၣ်တဘျီန့ၣ် ပှၤထူစံာ်ဒီမါဝၤခံဂၤ အဝဲသ့ၣ်လဲၤလီၤပှ့ၤတၢ်လၢဖၠါပူၤ, ဒီးဖဲအဝဲသ့ၣ်ပှ့ၤတၢ်ဝံၤန့ၣ် အမါအီၤန့ၣ်သ့ၣ်နီၣ်ထီၣ်သးတဲဘၣ် ယဝၤဧၢ, လၢဟံၣ်န့ၣ်ယုၢ်အိၣ်ပီနၤ, ဟဲက့ၤပှ့ၤန့ၢ်ယုၢ်ထီၣ်ကၠီ. ဒီးအဝၤဆိကမိၣ်မ့ၢ်န့ၣ် တၢ်ခါဘၣ်ဟဲက့ၤပှ့ၤစဲဃဲၤယုၢ်ထီၣ်ကၠီ. ဒီးအဝဲသ့ၣ်ဟဲက့ၤ, ဟဲက့ၤပှ့ၤဝဲယုၢ်ထီၣ်ကၠီ, ဟဲက့ၤ အဝၤလဲၤပာ်လီၤဝဲလၢအဟံၣ်အသနၢၣ်, ဒီးဖဲယုၢ်ထီၣ်ကၠီအသနၢၣ်အိၣ်တၢ်အလီၢ်ကဖးန့ၣ် ယုၢ်ဖိတဒုအိၣ်န့ၣ်, အဝဲထံၣ်ဝဲယုၢ်ထီၣ်ကၠီတဘျီဃီ အသူၣ်ပျံၤသးဖုးဘၣ်ယိၣ်ဘၣ်ဘှီတၢ်, ဆိကမိၣ်ဝဲ, တၢ်တခါအံၤ ယကဘၣ်တၢၣ်ပီၣ်ဒီးမတၤလဲၣ်, ယုၢ်ထီၣ်ကၠီဟဲက့ၤတုၤလၢဟံၣ်, သ့ၣ်နီၣ်ထီၣ်ဝဲအဆိကတၢၢ် ဆီဖါကီၢ်, ဆီဖါကီၢ်အိၣ်လၢဟံၣ်ဒၢဖီလာ်, အဝဲဃ့ၢ်လီၤတဘျီဃီလဲၤဆူဆီဖါကီၢ်, တဲဝဲဖိဆီဖါကီၢ်ဧၢ, လၢဟံၣ်န့ၣ်ဘၣ် ယုၢ်ထီၣ်ကၠီဟဲတုၤလီၤ, ပကဘၣ်မၤဒ်လဲၣ်. ဆီဖါကီၢ်ကွၢ်အီၤ ယုၢ်ဧၢ, နအီပီထဲန့ၣ်ညါ, တၢ်လၢယုၢ်ထီၣ်ကၠီန့ၣ် မ့ၢ်တဘၣ်ဃးဒီးဆီတၢ်နီတမံၤန့ၣ်, ပလီၢ်သးအီၤနသး ဒ်သိးနတနုာ်လီၤဆူယုၢ်ထီၣ်ကၠီ. ဒီးယုၢ်ဖိတဒုန့ၣ် ဆိကမိၣ်ဝဲလၢဆီဖါကီၢ်ကဟ့ၣ်ကူၣ်ဟ့ၣ်ဖးအီၤ တဟ့ၣ်ကူၣ်ဟ့ၣ်ဖးဘၣ်, အတၢ်တဲဒၣ်အီၤဒ်န့ၣ်, အဝဲအသးဘၣ်ဒိ, ဘၣ်ဆၣ်သ့ၣ်နီၣ်ထီၣ်ဝဲလၢတၢ်ကပၤန့ၣ်အိၣ်ဒံး ထီၣ်, အဃိအဝဲလဲၤဃ့ၢ်ဆူထီၣ်အိၣ်တဲဝဲဒၣ်, ဝဲၢ်ဖိထီၣ်ဧၢ, လၢဟံၣ်ဒံးဘၣ် ယုၢ်ထီၣ်ကၠီဟဲတုၤလီၤ, ပကဘၣ်မၤဒ်လဲၣ်. ထီၣ်ကွၢ်အီၤ, ထီၣ်သံကွၢ်အီၤ, နတဲတၢ်မနုၤလဲၣ်, အိၣ်လၢဟံၣ်န့ၣ်ဘၣ် ယုၢ်ထီၣ်ကၠီဟဲတုၤအဃိ ပကဘၣ်မၤဒ်လဲၣ်. ထီၣ်ကွၢ်အီၤ ထီၣ်တဲအီၤ, ယုၢ်ဧၢ, တဘၣ်အီပီထဲန့ၣ်တဂ့ၤ, တၢ်လၢယုၢ်ထီၣ်ကၠီန့ၣ် မ့ၢ်တဘၣ်ဃးဒီးထီၣ်တၢ်နီတမံၤန့ၣ်, ဝံသးစူၤပာ်သူၣ်ပာ်သးလၢနဂီၢ်ဟီ ပလီၢ်စၢ်အီၤနသး. ယုၢ်ဖိတဒုန့ၣ် အဝဲအသူၣ်အုးသးအုးန့ၣ် တဂၤအီၤတဲအီၤဒ်န့ၣ်, ခံဂၤအီၤတဲအီၤဒ်န့ၣ်, လၢခံကတၢၢ်အဝဲဆိကမိၣ်ဝဲအိၣ်တ့ၢ်နွါတဒု, အဝဲလဲၤဃ့ၢ်ဆူနွါအိၣ်, တဲဝဲဖိနွါဧၢ, လၢဟံၣ်ဒံးဘၣ် ယုၢ်ထီၣ်ကၠီဟဲတုၤလီၤ, ပကဘၣ်မၤဒ်လဲၣ်. နွါကွၢ်အီၤ ဃဲဃဲ နွါတဲအီၤ, ယုၢ်ဧၢ, ယုၢ်ဧၢ, နတၢ်အိၣ်မူန့ၣ် တဘၣ်ကဲထီၣ် တၢ်ကီတၢ်ခဲ နးနးကျံၤကျံၤလၢပှၤဂၤအဂီၢ်တဂ့ၤ, ပလီၢ်စၢ်အီၤနသး, တၢ်လၢယုၢ်ထီၣ်ကၠီန့ၣ် နွါဒီးယုၢ်ထီၣ်ကၠီတဘၣ်ဃးတၢ်နီတမံၤ, အဃိသတးဒီး က့ၤပလီၢ်စၢ်အီၤနသး. ယုၢ်ဖိတဒုန့ၣ် တဲပှၤတန့ၢ်နီတခါဒီး လၢခံကတၢၢ်အဝဲဟဲက့ၤလၢတၢ်သူၣ်အုးသးအုး, ဒီးတနၤန့ၣ် တၢ်တဲဝဲဒၣ် ပှၤထူစံာ်အမါတဂၤန့ၣ် ဒိးဝဲဒၣ်ယုၢ်, ဒိးဝဲဒၣ်ယုၢ်ဒီး လၢမုၢ်နၤခီန့ၣ် တၢ်သီၣ်ဒိသိးဒီး ပှၤထူစံာ်အမါတဂၤဒွးတၢ်ဝဲယုၢ်ဘၣ်လံ. အဃိသတးဒီး အဝဲကလဲၤဝဲ, တၢ်နအိၣ်လၢခိခိၣ် နတညီနုၢ်စီၤမ့ၣ်အူဖးဆါဒီး အဝဲလဲၤညီနုၢ်တၢ်, လဲၤအိးထီၣ်ဝဲယုၢ်ထီၣ်ကၠီ ဘူးလီၤဝဲ, ဆိကမိၣ်ဝဲလၢယုၢ်ဒီး ဘူးဝဲတၢ်တမ့ၢ်ယုၢ်ဘၣ်, ဟဲထီၣ်ဟဲထီၣ်လၢဂုၢ်, တဘျီဃီဂုၢ် အတၢ်အ့ၣ်အီၤတဘျီဃီန့ၣ် အဝဲကွၢ်ဝဲကယီကယီ, ကိးဝဲဝၤ ယဝၤဧၢ, ယုၢ်အ့ၣ်ယၤ, ဂုၢ်အ့ၣ်ယၤလံ, ဟဲဟဲဟဲမၤစၢၤယၤတဘျီ. ဝၤန့ၣ် လၢတၢ်ချ့ဒုချ့ဒု အိးထီၣ်ဒွဲၣ်ထီၣ် မ့ၣ်အူဒီးတဘျီဃီစိာ်ထီၣ်တၢ်လၢအဖီၣ်ဘၣ်ဝဲန့ၣ် မ့ၢ်လၢအနီၢ်ဒိး, ဒီးအဝဲလဲၤထံၣ်ဝဲအမါယုၢ်တဘိန့ၣ် ဘံတဂၤအမါဆူ အဝဲတီၢ်တပျုာ်ဝဲ ဂုၢ်တဘိန့ၣ် တဘျီဃီဂုၢ်တဘိန့ၣ်သံ, သံဒီးအဝဲသ့ၣ်ကွံာ်လီၤဝဲလၢတၢ်ဖီလာ်, ဒီးအမါန့ၣ် ဂုၢ်အ့ၣ်အီၤအဃိသတးဒီး ဂုၢ်အစုၣ်အီၤန့ၣ် ဟဲထီၣ်, ဟဲထီၣ်တဘျီဃီန့ၣ် မၤသးဒီးအိၣ်ဝဲတသ့ဘၣ် တဲယဝၤဧၢ, ယမၤတပ့ၢ်လၢၤဘၣ်, နလဲၤဆှၢယၤလၢတၢ်ဆါဒၢးဘၣ်. ဒီးအဝဲသ့ၣ်ဒီမါဝၤခံဂၤလဲၤလၢတၢ်ဆါဒၢးဒီး ကသံၣ်သရၣ်မုၣ်တုၤအထံၣ်အီၤတဲအီၤ ဂုၢ်မနုၤတဘိအ့ၣ်သုလဲၣ်. ပှၤထူစံာ်အီၤတဲဂုၢ်မနုၤတဘိလဲၣ်ဒုး တၢ်တဲတဘၣ်, ဘၣ်ဆၣ်ဂုၢ်ဒုဂုၢ်လီၤ, တၢ်တီၢ်သံဝံၤဒီးတၢ်ကွံာ်လီၤ. ကသံၣ်သရၣ်မုၣ်တဲ သုတဲဂုၢ်မ့ၢ်တဘၣ်ဒုဒီး တၢ်ဟ့ၣ်သုကသံၣ်ဖီၣ်တဘၣ်ဘၣ်. ဒီးအဝဲသ့ၣ်လၢတၢ်သူၣ်အုးသးအုးဟဲက့ၤ, ဒီမါဝၤခံဂၤဟဲက့ၤဒီး လၢဟံၣ်န့ၣ်ထံၣ်ဝဲ ပှၤထူစံာ်ဖိအမံၤပှၢ်ဟဲတုၤနၤ, ဟဲတုၤဒီးကွၢ်ဝဲအဖိမုၣ် တသီတသီဒီး တၢ်လၢဂုၢ်အစုၣ်အီၤန့ၣ်ထီၣ်, ထီၣ်ဒီးအဝဲတဲဒၣ်အမါန့ၣ် ယမါဧၢ, နမါန့ၣ် လီၤဝါတစဲးတစဲးလံ, အဂံၢ်အဘါလိၤ, အဃိသတးဒီးအစှၤကတၢၢ်ဒုးနဘၣ်မၤန့ၢ်အီၤဆီချီထံနၤဧၢ, အဃိသတးဒီးန့ၣ် ဝံသးစူၤကျဲၤန့ၢ်အီၤတဘျီ ဒ်သိးအဂံၢ်ဘါကထီၣ်. ပှၤထူစံးအီၤဆိကမိၣ်ဝဲဆီချီထံစရီ အဝဲအိၣ်ဒီးဆီဖါကီၢ်တဘ့ၣ်န့ၣ်, တလီၤဆီဘၣ်လဲၤဆူဒၢးဖးလၢ် လဲၤဟံးထီၣ်ဆီဖါကီၢ်တဘ့ၣ် ကူၣ်လီၤကီၢ်တဘီ ဟဲက့ၤမၤန့ၢ်အမါလၢဆီချီထံန့ၣ်. ပှၤလၢတဲတၢ်တဘၣ်ဃးလၢအီၤနီတမံၤန့ၣ် ဘၣ်တၢ်မၤသံအီၤဆိကတၢၢ်. ဒီးတဘျီဃီန့ၣ် ပှၤထူစံးဖိတဂၤန့ၣ် ဒိအီအမါဆီချီထံနာ်က့ အမါတကိညၣ်ဘၣ်နီၤ. တကိညၣ်ဘျီ အမါန့ၣ် ဂုာ်အစုၣ်ထီၣ်န့ၣ် အဘူးအတံၢ်ရၢနၢ်ဟူနၤ, နဘူးတံၢ်လၢဟဲလၢမုၢ်ထီၣ် ဟဲလၢမုၢ်နုာ် အတၢ်ဟဲတဲအီၤ နဘၣ်မၤဒ်လဲၣ် ဟဲဟ့ၣ်အီၤကသံၣ်ဖီၣ်, အဘူးတံၢ်ရၢဟဲထီၣ်ပှဲၤဟံၣ်ပူၤ. ပှၤထူစံးဖိဆိကမိၣ်လီၤ သးဘူးသးတံၢ်ရၢဟဲ သးကဘၣ်ဒီအီၤအိၣ်တ့ၢ်ထီၣ်တဒု, တလီၤဆီဘၣ်လဲၤဒီးမၤသံထီၣ်ဒီးဒီအီၤဝဲအဘူးအတံၢ်ရၢန့ၣ်, လၢအတၢ်ဟဲဟ့ၣ်အီၤဆ့နံၤလၢအမါကကိညၣ် အမါတကိညၣ်. မ့ၢ်ဘၣ်တဲအဖုၣ်လၢခံကတၢၢ် အမါန့ၣ်သံ, အမါသံဒီးဒူသဝီရၢဘၣ်ဟဲလဲၣ်, ဒူသဝီရၢဟဲအါအါဂီၢ်ဂီၢ်ဒီးဟဲကုၢ်ဃိစီမဲာ်အမါဒီး ပှၤထူစံးတဂၤဆိကမိၣ်ထီၣ်တလီၤဆီဘၣ်အိၣ်တ့ၢ်တၢ်သးနွါတဒုလီၤ. ပှၤဒူသဝီဖိရၢန့ၣ် သးကဘၣ်ဘူၣ်အီၣ်ဘူၣ်အီတၢ်နွါတဒုလီၤ. လၢခံကတၢၢ်န့ၣ် မၤသံကွံာ်နွါ, ဒီးဖဲန့ၣ်ဘူၣ်အီၣ်ဘူၣ်အီဝဲပှၤသဝီဖိသ့ၣ်တဖၣ်လၢဟဲကုၢ်ဃိစီမဲာ်အမါန့ၣ်လီၤ. တၢ်လၢယအဲၣ်ဒိးတဲန့ၣ် မုၢ်မဆါတနံၤညါအံၤန့ၣ် ပပှၤကညီဘျၢထံခဝ့ၡၢၣ်ပာ်လီၤန့ၢ်ပှၤတၢ်တိာ်ထူသ့ၣ်တဖၣ်န့ၣ် ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် ပကြၢးပာ်သူၣ်ပာ်သးကိးဒံကိးနီၢ်ဂၤဒဲး လၢပတၢ်အိၣ်မူပူၤလီၤ. ပမ့ၢ်တပာ်သူၣ်ပာ်သးဘၣ်ဖုးဒီး ပကဘၣ်တၢ်မၤသံပှၤဒ် မုၢ်ကယပာ်ဖျါထီၣ်ဆၣ်ဖိကီၢ်ဖိသၢမံၤ လၢအဘၣ်တၢ်မၤသံကွံာ်အီၤစ့ၢ်ကီးသ့ဝဲဒၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်မိၢ်ပှၢ်တခါအံၤန့ၣ် ယဆိကမိၣ်ထီၣ်ဒီး ယကဘၣ်ဟ့ၣ်ထီၣ် ယသးအိၣ်ဟ့ၣ်ထီၣ်တၢ်ဂ့ၢ်သၢမံၤ ဒ်သိးပကလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီအဂီၢ်န့ၣ်, တၢတမံၤန့ၣ် မ့ၢ်ဝဲဒၣ် ပကဘၣ်အိၣ်မူလၢတၢ်ရ့လိာ်ပသးဒီးကစၢ်ယွၤန့ၣ်လီၤ. Relationship with our God. တၢ်အိၣ်မူအတၢ်ရ့လိာ်သးဒီးကစၢ်ယွၤမ့ၢ်တၢ်လၢအကါဒိၣ်လီၤ. ပထံၣ်ဘၣ်လၢစီၤဒၤနံးယ့လး မ့ၢ်ပှၤတဂၤလၢအဘၣ်တၢ်ဆိၣ်မၢကဲကုၢ်အီၤလၢတခီထံတခီကီၢ်သနာ်က့ဒီး အဝဲအတၢ်ရ့ဒီးကစၢ်ယွၤန့ၣ် တဟါမၢ်ဘၣ်. တနံၤသၢဘျီ မ့ၢ်အိၣ်ဖဲတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် အိးထီၣ်ဝဲအတြဲၤဖိ ကွၢ်ဃီၤဆူအဝ့ၢ်ယရူၤၡလ့ၣ် ဃ့ဘါထုကဖၣ်တၢ်ဖဲန့ၣ်လီၤ. မ့ၢ်တၢ်အိၣ်မူလၢအရ့လိာ်မုာ်လိာ်သးဒီးကစၢ်ယွၤ. အဃိသတးဒီးပထံၣ်ဘၣ်လၢအဝဲမ့ၢ်ပှၤတဂၤလၢဒိးန့ၢ်ဘၣ်တၢ်ထံၣ်လၢအလုၢ်ဒိၣ်ပှ့ၤဒိၣ် လၢဘၤဘူလိၣ်အပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒၣ်လဲာ်လၢအစံးလီၤအသးလၢမ့ၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် တဲဝဲတဘၣ် စီၤပၤအတၢ်မံမီၢ်န့ၣ် စီၤဒၤနံးယ့လး အဝဲဒၣ်ဒိးန့ၢ်ဘၣ်တၢ်ထံၣ် လၢမ့ၢ်တၢ်အိၣ်မူလၢအရ့ဒီးယွၤအဃိသတးဒီး ကစၢ်ယွၤဟ့ၣ်အီၤလီၤလီၤဆီဆီ. တုၤဒၣ်လဲာ် စီၤပၤကွၢ်အီၤဒီးစီၤပၤတဲအီၤ, နမ့ၢ်ယွၤလၢအမူဝဲတဂၤအိၣ်ဒီးနၤလီၤ. ခဝ့ၡၢၣ်ဖိလံၤပျဲၢ်ဘီၣ်ကိးဂၤဒဲးသ့ၣ်သုဧၢ, ဖဲပှၤကွၢ်ပှၤဒီး ဘၣ်ပှၤကစံးလၢ သုမ့ၢ်ယွၤလၢအမူဝဲတဂၤအိၣ်ဒီးသုလီၤန့ၣ် ဘၣ်ပှၤကစံးစ့ၢ်ကီးဧါ. နမ့တမ့ၢ်ပှၤလၢအရ့ဒီးယွၤ ထီဘိတဘိယူၢ်ဃီန့ၣ် နဒိးန့ၢ်တၢ်ဒ်သိးအံၤတသ့ဘၣ်. ယဖးဘၣ်တၢ်ကွဲးဖိတခါ Longfellow အတၢ်ကွဲးလၢအတဲဝဲဒၣ် Any worthy vision come from God. တၢ်ထံၣ်လၢအလုၢ်ဒိၣ်ပှ့ၤဒိၣ်ကိးမံၤဒဲးန့ၣ် ဟဲဒၣ်လၢကစၢ်ယွၤလီၤ. တဟဲန့ၢ်ပှၤလၢ secular education, တဟဲန့ၢ်ပှၤလၢ social movement ဘၣ်, တဟဲန့ၢ်ပှၤလၢ political အတၢ်အိၣ်သးအဖီခိၣ်, ဟဲဒၣ်လၢယွၤလၢအတ့လီၤပှၤန့ၣ်လီၤ. အဃိသတးဒီး ပမ့ၢ်ဆၢလၢပကလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီန့ၣ် ပကဘၣ်အိၣ်ဒီးသးလၢအရ့ဒီးယွၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးခံမံၤတမံၤန့ၣ် ဒ်သိးပကလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီန့ၣ် ပကဘၣ်မ့ၢ်တၢ်အိၣ်မူလၢအနာ်ကစၢ်ယွၤလီၤတံၢ်လီၤဆဲး, believe in our God. တၢ်အိၣ်မူလၢအနာ်ကစၢ်ယွၤလီၤတံၢ်လီၤဆဲးန့ၣ် မ့ၢ်တၢ်တခါလၢကဟ့ၣ်ပှၤ တၢ်လၤကပီၤ, ဒီးတၢ်စိတၢ်ကမီၤ, ဒီးတၢ်လီၤလိၢ်လီၤလးသ့ၣ်တဖၣ်န့ၣ်လီၤ. သရၣ် Richard J. Foster အဝဲဒၣ်လၢတၢ်အိၣ်ဖှိၣ်အပူၤန့ၣ်တဲဒၣ် Our present day, we does not need many intelligent people and gifted people, but deep people. တမ့ၢ်လၢသရၣ်ဖးဒိၣ်အံၤန့ၣ် ထီဒါပှၤကူၣ်ဘၣ်ကူၣ်သ့သ့ၣ်တဖၣ်, ထီဒါပှၤလၢအိၣ်ဒီးတၢ်လၢ်သ့ၣ်တဖၣ်ဘၣ်. ဘၣ်ဆၣ်အဝဲအဲၣ်ဒိးသ့ၣ်ညါဝဲလၢ ပှၤလၢအနာ်တၢ်ယီၢ်ယီၢ်သ့ၣ်တဖၣ်န့ၣ် ကဒုးနဲၣ်ဖျါထီၣ်ကစၢ်ယွၤအစိကမီၤ. ပမ့ၢ်ပာ်သူၣ်ပာ်သးဖဲကစၢ်ခရံာ် ကလဲၤမၤဂဲၤဆၢထၢၣ်က့ၤစီၤယၤအ့ရူၣ်အဖိမုၣ် လၢပှၤဂီၢ်မုၢ်စံးဝဲဒၣ်လၢအသံဝဲလံန့ၣ်, ကစၢ်ခရံာ်လဲၤကိးဒၣ်အပှၤတၢ်မၢဖိသၢဂၤဒီး စီၤယၤအ့ရူၣ်ဒီးမိၢ်ဝၤခံဂၤလီၤ. ပှၤလၢအအိၣ်ဝးတရံးဖိသၣ်မုၣ်တဂၤအံၤန့ၣ် မ့ၢ်ပှၤလၢအနာ်တၢ်လီၤတံၢ်လီၤဆဲး, အဃိသတးဒီးကစၢ်ခရံာ်တဲဒၣ်တၢ်ကတိၤယိယိလၢပှၤမုၢ်ဆ့ၣ်မုၢ်ဂီၤကနၢ်ပၢၢ်, လၢ Arabic အကျိာ်န့ၣ် တၤလံသးကူမံ, အခီပညီ ပိာ်မုၣ်ဖိသၣ်ဧၢ, ဂဲၤဆၢထၢၣ်တက့ၢ်. မ့ၢ်လၢပှၤနာ်တၢ်သ့ၣ်တဖၣ်အိၣ်ဂၢၢ်တဃာ်ဖိသၣ်မုၣ်တဂၤအံၤန့ၣ် တဘျီဃီကစၢ်ယွၤအစိကမီၤန့ၣ် ဒုးနဲၣ်ဖျါထီၣ်ဖိသၣ်မုၣ်တဂၤအံၤန့ၣ် ဂဲၤဆၢထၢၣ်ဝဲ, ဒီးဖဲန့ၣ်န့ၣ် ကစၢ်ခရံာ်တဲဝဲဒၣ် ဒုးအီၣ်ပိာ်မုၣ်ဖိသၣ်တဂၤအံၤတၢ်အီၣ်, အဝဲမ့ၢ်အီၣ်တၢ်အီၣ်န့ၣ် ပှၤဂီၢ်မုၢ်ကသ့ၣ်ညါလၢဖိသၣ်မုၣ်တဂၤအံၤတသံဘၣ်န့ၣ်လီၤ. မုၢ်မဆါတနံၤအံၤ ကစၢ်ယွၤသးလီစ့ၢ်ကီးပှၤနာ်တၢ်ဒ်သိးအံၤသ့ၣ်တဖၣ် လၢယွၤအစိကမီၤကလီၣ်ဖျါထီၣ်အသးလၢ ပပှၤကညီဘျၢထံခဝ့ၡၢၣ်အပူၤစ့ၢ်ကီးန့ၣ်လီၤ. ဒီးလၢခံကတၢၢ်တဘီန့ၣ် ဒ်သိးပကလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီန့ၣ် ပကဘၣ်မ့ၢ်တၢ်အိၣ်မူလၢဟ့ၣ်ဆၢက့ၤတၢ်ဆၢကတီၢ် လီၤဆီဒၣ်တၢ် give the time for God, တၢ်အိၣ်မူလၢဟ့ၣ်ဆၢက့ၤတၢ်ဆၢကတီၢ်ဆူကစၢ်ယွၤ. ဖဲလံာ်စီဆှံပူၤန့ၣ် ပထံၣ်ဘၣ်လၢ ဒ်စီၤပၤယဟိၤၡဖး ဖဲခံကွဲးနီၣ်တၢ်အဆၢဒိၣ် 20 ဆၢဖိ 12 ဒီး 13 န့ၣ် ယအဲၣ်ဒိးဖးလီၤတံၢ် ဒ်သိးပပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်ကနာ်စ့ၢ်ကီးဝဲ လၢလံာ်စီဆှံမ့ၢ်တၢ်လီၤတံၢ်လီၤဆဲးတခါအဂီၢ်. ဒီးဖဲအံၤန့ၣ် လံာ်စီဆှံအတၢ်ကွဲးအီၤန့ၣ် တဲဝဲဒၣ်ဒ်လဲၣ်န့ၣ် ဖဲခံကွဲးနီၣ်တၢ်အဆၢဒိၣ် 20 ဆၢဖိ 12 ဒီး 13 န့ၣ်, ပကစၢ်ဧၢ, နတစံၣ်ညီၣ်အီၤဘၣ်. အဂ့ၢ်ဒ်အံၤ, ပဂံၢ်ပဘါတအိၣ်ဘၣ်လၢပှၤဂီၢ်မုၢ်ဖးဒိၣ်အမဲာ်ညါ လၢအဟဲထီဒါပှၤအံၤဘၣ်. ဒီးပကမၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. မ့မ့ၢ်ပမဲာ်အိၣ်ဝဲဆူနအိၣ်လီၤ. ဒီးပှၤယူဒၤဖိဆၢထၢၣ်လၢယွၤအမဲာ်ညါခဲလၢာ် အိၣ်ဒီးအဖိဆံး, ဒီးအဖိအမါ, ဒီးအဖိဒံဖိသၣ်လီၤ. စီၤပၤယဟိၤၡဖး ဒီးအပှၤဂီၢ်မုၢ်သ့ၣ်တဖၣ် ဟ့ၣ်ဆၢဟ့ၣ်ကတီၢ်က့ၤကစၢ်ယွၤ, အဃိသတးဒီးပှၤလၢဟဲထီဒါအီၤ လၢအမ့ၢ်ပှၤမိၤအၤဖိ, ပှၤအၤမိၣ်ဖိ, ပှၤမူနၢ်ဖိသ့ၣ်တဖၣ်, ပှၤသၢဖုအံၤန့ၣ် ဟဲဝဲဒၣ်လၢအကလီၢ်လၢအကလီၢ် လၢနဂံၢ်အီၤတဘၣ်. သနာ်က့ဒီး စီၤယဟိၤၡဖး တလဲၤဒုးတလဲၤမၤစီၣ်ဘၣ်ပျၢ်တဘိ ဃဲၣ်တဘ့ၣ်လၢအဝဲသ့ၣ်အဂီၢ်, အဝဲသ့ၣ်ကဒဲကဒဲ မၤဒၢးလီၤက့ၤအသး, အဝဲန့ၣ်မ့ၢ်ကစၢ်ယွၤ ကတဲာ်ကတီၤက့ၤ တၢ်ဆၢကတီၢ်လၢနဟ့ၣ်ကစၢ်ယွၤန့ၣ် ကစၢ်ယွၤသ့ၣ်ညါအီၤ, ကစၢ်ယွၤတဃၣ်ဒူချၢကွံာ်နတၢ်ဟ့ၣ်တၢ်ဆၢကတီၢ်လၢအဂီၢ်, အဝဲဟ့ၣ်ဆၢက့ၤစီၤယဟိၤၡဖး လၢတၢ်အိၣ်မူလၢတၢ်မၤနၢၤတလိၣ်လၢအဝဲဘၣ်လဲၤဒုးဘၣ်, ကစၢ်ယွၤဒုးန့ၢ်တၢ်လၢအဂီၢ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မုၢ်မဆါတနံၤအံၤ ပပှၤကညီဘျၢထံခဝ့ၡၢၣ်ပာ်လီၤန့ၢ်ပှၤတၢ်တိာ်ထူမ့ၢ်တၢ်တခါလၢ ပကလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီ လၢပကအိၣ်ဒီးသးလၢတၢ်အိၣ်မူလၢအရ့ဒီးပကစၢ်ယွၤ, ဒီးတၢ်အိၣ်မူလၢပကဆီလီၤပတၢ်နာ်လီၤတံၢ်လီၤဆဲး, ဒီးတၢ်အိၣ်မူလၢပကဟ့ၣ်ဆၢက့ၤကစၢ်ယွၤအံၤန့ၣ် မ့ၢ်တၢ်လၢပကမၤလၢပှဲၤက့ၤ ပကဝ့ၡၢၣ်အတၢ်တိာ်ထူတကးဘၣ်. ပှၤလၢအမၤလၤကပီၤယွၤန့ၣ် ဝံၡမူၤအ့လးတဲဝဲဒၣ် ကစၢ်ယွၤကမၤလၤကပီၤသပှၢ်ကတၢၢ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပပှၤကညီဘျၢထံခဝ့ၡၢၣ်ဖိလံၤကိးဂၤဒဲး ထူးထူးတီၤတီၤ လၢတၢ်န့ၢ်သါလၢအဟ့ၣ်ပှၤလၢ နံၣ် 121 အတၢ်လဲၤအပူၤစ့ၢ်ကီးတက့ၢ်. တၢ်ဘျုး.